အဆိန့ၣ် စံးဘျုးဘၣ်ကစၢ်ယွၤဒိၣ်မးလၢ ဆိၣ်ဂ့ၤပဝဲသ့ၣ်တဖၣ်လၢပတၢ်အိၣ်မူပူၤ လၢပဂံၢ်ထီၣ်အီၤလၢာ်တန့ၢ်ကတၢၢ်တသ့ဘၣ်. ဒီးဒ်န့ၣ်အသိး လီၤဆီဒၣ်တၢ် လၢဆၢကတီၢ်နၣ်ရံၣ်ခဲအံၤ ပဝဲသ့ၣ်တဖၣ်ပအိၣ်ဘၣ်ဒီးတၢ်ဘူၣ်တၢ်ဘါ ဒ်တၢ်ဆၢကတီၢ်မ့ၢ်ကီမ့ၢ်ခဲ ဒ်သိးတၢ်ဒီသဒၢတၢ်ဆူးတၢ်ဆါအဃိသတးန့ၣ် ပဝဲသ့ၣ်တဖၣ်ပတဘူၣ်ထီၣ်ဘါထီၣ်ဘၣ်တၢ်လၢ တၢ်သရိာ်ပူၤသနာ်က့န့ၣ် ပအိၣ်ဒီးတၢ်ခွဲးတၢ်ယာ်လၢပဘူၣ်ထီၣ်ဘါထီၣ်ဘၣ်ကစၢ်ယွၤလၢ ကလံၤကျါဒ်အံၤအဃိဒီး စံးဘျုးဘၣ်ကစၢ်ယွၤဒိၣ်မးန့ၣ်လီၤ. ဒီးလီၤဆီဒၣ်တၢ်ယနီၢ်ကစၢ်ဒၣ်ယဲန့ၣ် ယအဲၣ်ဒိးစံးဘျုးစံးဖှိၣ်ဘၣ်ကစၢ်ယွၤ ခီဖျိလၢအပူၤကွံာ် 3 လါန့ၣ် ယလီၤဃံၤလၢ cycle ဒီးယစုကၢ် ဒီးယအိၣ်ဒီးတၢ်ခွဲးတၢ်ယာ်လၢယကူစါယါဘျါဘၣ်ယဲ ဒီးခဲအံၤန့ၣ် ဆၢကတီၢ်နၣ်ရံၣ်ခဲအံၤန့ၣ် တသီဘၣ်တသီဒီးကိးညၣ်ထီၣ် ဘျၢထီၣ်ဝဲဒၣ် ဖှံထီၣ်ဝဲဒၣ်အဃိဒီးယစံးဘျုးစံးဖှိၣ်ဘၣ်. ဒီးဒ်န့ၣ်အသိးယစံးဘျုးစံးဖှိၣ်ဘၣ်မိၢ်ပၢ်သရၣ်သမါ ဒီပုၢ်ဝဲၢ်သ့ၣ်တဖၣ် လၢယဘၣ်ဆူးဘၣ်ဆါအခါန့ၣ် အဝဲသ့ၣ် သူၣ်အိၣ်သးအိၣ်ယၤ မၤစၢၤယၤ ဒီးဒ်န့ၣ်အသိး ထုကဖၣ်န့ၢ်လၢယဂီၢ်အဃိဒီးယစံးဘျုးဘၣ်သု မ်ကစၢ်ယွၤအတၢ်ဆိၣ်ဂ့ၤ ကဘၣ်သုထူထူတီတီ ဒီးသုကအိၣ်မူမၤလၤမၤကပီၤဘၣ်ကစၢ်အါန့ၢ်အလီၢ် မ့ၢ်ယတၢ်ဆၢဂ့ၤဆၢဝါန့ၣ်လီၤ. ဒီးခဲအံၤစ့ၢ်ကီး စံးဘျုးစံးဖှိၣ်ဘၣ်ကစၢ်ဒိၣ်မးလၢ ပတၢ်ပအိၣ်ဒီးတၢ်ဘူၣ်တၢ်ဘါအသိး အဃိသတးန့ၣ် ယအဲၣ်ဒိးတဲတၢ်ဂ့ၢ်လၢအဘၣ်ဃးလၢ ပကဘၣ်ရ့လိာ်ပသးဒီးကစၢ်ယွၤန့ၣ်လီၤ. တၢ်လၢတၢ်ဘူၣ်ထီၣ်ဘါထီၣ်တၢ်န့ၣ် ဒ်ပသ့ၣ်ညါအသိးလီၤ. မ့ၢ်တၢ်အရ့ဒိၣ်ကတၢၢ်လၢပှၤခရံာ်ဖိတဂၤအတၢ်အိၣ်မူပူၤန့ၣ်လီၤ. ဘၣ်မနုၤအဃိလဲၣ်န့ၣ် ဘၣ်မနုၤအဃိသတး တၢ်ဘူၣ်တၢ်ဘါအရ့ဒိၣ်လဲၣ်န့ၣ် မ့ၢ်ဝဲဒၣ် တၢ်တခါလၢကစၢ်ယွၤန့ၣ် အဝဲအဲၣ်ဒိးဝဲဒၣ်လၢ အဖိအလံၤသ့ၣ်တဖၣ် မ့ၢ်အဲၣ်ဆၢအီၤထဲလဲၣ်န့ၣ် အဝဲအဲၣ်ဒိးသ့ၣ်ညါဝဲဒၣ်. အဃိသတးန့ၣ် အလီၢ်လၢပဝဲသ့ၣ်တဖၣ် ပကဘၣ်ဘါထီၣ်တၢ် ပကဘၣ်အိၣ်ဒီးတၢ်ဘူၣ်တၢ်ဘါန့ၣ်လီၤ. ဒီးလၢပတၢ်ပာ်ဖျါထီၣ်ပတၢ်ဘူၣ်ထီၣ်ဘါထီၣ်အပူၤန့ၣ် တဘၣ်မ့ၢ်ထဲလၢ မ့ၢ်တုၤလၢအိၣ်ဘှံးနံၤဒီး ပလဲၤလၢတၢ်ဘူၣ်တၢ်ဘါအလီၢ် တၢ်ဘါယွၤသရိာ်ဒီး ပလဲၤဘူၣ်တၢ်ဘါတၢ်ဒီး ပပာ်ဖျါထီၣ်ပတၢ်အဲၣ်အီၤဘၣ်. မ့မ့ၢ်တခီန့ၣ် ပဝဲသ့ၣ်တဖၣ်န့ၣ် အလီၢ်အိၣ်လၢကိးမုၢ်နံၤဒဲး ကိးဆၢကတီၢ်ဒဲးန့ၣ် အလီၢ်အိၣ်လၢ တနံၤဘၣ်တနံၤလၢပတၢ်ဖံးတၢ်မၤ တၢ်လဲၤတၢ်က့ၤ တၢ်စံးတၢ်ကတိၤ တၢ်ပာ်သူၣ်ပာ်သးခဲလၢာ်အပူၤန့ၣ် ကဘၣ်မ့ၢ်တၢ်လၢအမၤဖျါထီၣ်ကစၢ်ယွၤအလၤကပီၤ ဒီးကဘၣ်မ့ၢ်တၢ်လၢအပာ်ဖျါထီၣ်ဆၢက့ၤပတၢ်အဲၣ်ကစၢ်ယွၤန့ၣ်လီၤ. ဒီးဒ်န့ၣ်အသိးလၢပတၢ်ဘူၣ်ထီၣ်ဘါထီၣ်အလီၢ် ဖဲလၢပဘူၣ်ထီၣ်ဘါထီၣ်တၢ်တတီၤဂ့ၤတတီၤဂ့ၤစ့ၢ်ကီးန့ၣ် မ့ၢ်တၢ်လီၢ်တခါလၢပဝဲသ့ၣ်တဖၣ်န့ၣ် ပကဘၣ်အိၣ်ဒီးတၢ်ပာ်ကဲအီၤ, ပကဘၣ်ပာ်လုၢ်ပာ်ပှ့ၤအီၤ. အဃိသတးန့ၣ်န့ၣ် တၢ်လၢတၢ်ဘူၣ်ထီၣ်ဘါထီၣ်အလီၢ် ဖဲပတူၢ်အိၣ်တပူၤလၢ်လၢ်န့ၣ် ကဘၣ်မ့ၢ်ဝဲတၢ်လၢအကဆှဲကဆှီ, ပကဘၣ်မ့ၢ်မၤဂ့ၤမၤဝါအီၤ, ကယၢကယဲအီၤ, ဒီးကဘၣ်မ့ၢ်တၢ်လီၢ်လၢအအိၣ်ဒီးအကဟုကညီၢ်လီၤ. ဘၣ်မနုၤအဃိသတးလဲၣ်န့ၣ် တၢ်လုၢ်ဟံၣ်မ့ၢ်ဂ့ၤ တၢ်လၢပဘါထီၣ်တၢ်အလီၢ်တတီၤဂ့ၤတတီၤဂ့ၤန့ၣ် ပမ့ၢ်ဘါထီၣ်တၢ်န့ၣ် မ့ၢ်ပကဘၣ်ဘါထီၣ်လၢ ခီဖျိလၢအကဆှဲကဆှီအဃိသတးန့ၣ် ပကဘၣ်ဘါထီၣ်လၢတၢ်သူၣ်ကဆှဲတၢ်သးကဆှီ, ဒီးတဘၣ်မ့ၢ်ဝဲဒၣ်လၢတၢ်သံသူမီၤကျၢ်အိၣ်လၢပသးပူၤဘၣ်. ဒီးမ့ၢ်စ့ၢ်ကီးတၢ်လီၢ်တခါလၢ ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ဘူၣ်ထီၣ်ဘါထီၣ်တၢ်အလီၢ်, ဒီးဒ်န့ၣ်အသိး ပအိၣ်ဒီးတၢ်ထုကဖၣ်, ပအိၣ်ဒီးတၢ်စံးထီၣ်ပတြၢၤ. အဃိသတးန့ၣ် ဖဲလၢပအိၣ်လၢတၢ်ဘူၣ်တၢ်ဘါအလီၢ်တတီၤဂ့ၤတတီၤဂ့ၤန့ၣ် ထီဘိပဝဲသ့ၣ်တဖၣ်ကဘၣ်အိၣ်ဒီးသးလၢ အိၣ်ဒီးတၢ်စူၢ်တၢ်နာ်ဂၢၢ်ကျၢၤ တၢ်သးကျၢၤမူဆှၢပူၤ, ဒီးဒ်န့ၣ်အသိးန့ၣ် ပကဘၣ်အိၣ်ဒီးတၢ်ထုကဖၣ် ဃ့သကွံာ်ကညးတၢ်ဆူကစၢ်အအိၣ်, ဒီးဒ်န့ၣ်အသိး ပကဘၣ်စံးဘျုးစံးထီၣ်ပတြၢၤသကိးကစၢ်လၢ တၢ်သူၣ်ဖှံသးညီ တၢ်သူၣ်ခုသးခုအပူၤန့ၣ်လီၤ. ဒီးဒ်န့ၣ်အသိး မ့ၢ်တၢ်လီၢ်တခါ လၢပဘူၣ်ထီၣ်ဘါထီၣ်တၢ်လီၢ်တတီၤဂ့ၤတတီၤဂ့ၤန့ၣ်လီၤ. မ့ၢ်တၢ်လၢ ပအိၣ်ဒီးတၢ်ဖးလံာ်စီဆှံ ဒ်န့ၣ်အသိးအဃိသတးန့ၣ် မ့ၢ်တၢ်လီၢ်လၢအသိၣ်လိပှၤကစၢ်ယွၤအကလုၢ်ကထါ, ဒီးတဘျီဘၣ်တဘျီန့ၣ် ပမ့ၢ်ဟဲလၢသရိာ်ပူၤန့ၣ် ပဟဲစိာ်ဃုာ်ဒီးတၢ်မၤဘူၣ်မၤတီၢ် အဃိသတးန့ၣ်န့ၣ် တုၤမ့ၢ်ပတုၤလၢတၢ်ဘူၣ်တၢ်ဘါအလီၢ်န့ၣ် ပကဘၣ်အိၣ်ဒီးသးလၢအတူၢ်လိာ်ဒိကနၣ်ဟံးန့ၢ်ကစၢ်ယွၤအကလုၢ်ကထါ, ဒီးဒ်န့ၣ်အသိး ပဝဲသ့ၣ်တဖၣ်န့ၣ် ပသးပူၤန့ၣ် ပကဘၣ်မ့ၢ်ပှၤလၢအဟ့ၣ်ညီတၢ်, ဒီးဒ်န့ၣ်အသိး ဟ့ၣ်ညီတၢ်မၤဘူၣ်သ့ၣ်တဖၣ်န့ၣ်လီၤ. ဒီးဒ်န့ၣ်အသိး ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ကဒဲကဒဲန့ၣ် ဟဲလီၤရ့လိာ်မုာ်လိာ်ဘၣ်သးအဃိသတးန့ၣ် ပဝဲသ့ၣ်တဖၣ်န့ၣ် ပကဘၣ်အိၣ်ဒီးတၢ်နာ်န့ၢ်လိာ်သး, ဒီးတဂၤဒီးတဂၤန့ၣ် ပကဘၣ်အိၣ်ဒီးတၢ်အဲၣ်တၢ်ကွံ တၢ်သူၣ်အိၣ်သးအိၣ်လိာ်သးန့ၣ်လီၤ. အဃိသတးဒ်သိးမုၢ်ကအဲၣ်တဲလီၤ ယအဲၣ်ဒိးမၤလိ ဟ့ၣ်တၢ်ကစီၣ် ဒီးဟ့ၣ်ဂံၢ်ဟ့ၣ်ဘါဒုးသ့ၣ်နီၣ်ထီၣ်ယွၤအပှၤဂီၢ်မုၢ်သ့ၣ်တဖၣ်လၢ တၢ်ဂ့ၢ်အံၤန့ၣ်မ့ၢ်ဝဲဒၣ် ရ့လိာ်နသးဒီးယွၤ, ရ့လိာ်နသးဒီးယွၤ. ဒီးပမ့ၢ်ကွၢ်က့ၤလၢတၢ်ရ့လိာ်သးဒီးယွၤအပူၤန့ၣ် အဝဲအံၤ ယနီၤဖးယဲဒၣ်တၢ်နီၤဖးဖိသၢတီၤန့ၣ်လီၤ. တၢတတီၤန့ၣ် တၢ်လီၢ်လၢပကဘၣ်ရ့လိာ်ပသးဒီးယွၤ, ဒီးဒ်န့ၣ်အသိး တၢ်လီၢ်ဝဲန့ၣ်န့ၣ် ပကဘၣ်မ့ၢ်တၢ်လီၢ်ဒ်လဲၣ်. အဝဲအံၤန့ၣ် မ့ၢ်တၢ်နီၤဖးတၢတခါန့ၣ်လီၤ. ထါစံးထီၣ်ပတြၢၤ 26 အဆၢဖိ 8 န့ၣ်တဲဝဲဒၣ်, ယွၤဧၢ, ယအဲၣ်နဟံၣ်အလီၢ်, ဒီးတၢ်အလီၢ်ဖဲနလၤကပီၤအိၣ်ဝဲလီၤ. ပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်န့ၣ် ပှၤမ့ၢ်သံကွၢ်ပှၤမ့ၢ် ပှၤပဘူၣ်တၢ်ဘါတၢ်လၢတၢ်လီၢ်မနုၤလဲၣ်န့ၣ် ပဝဲသ့ၣ်တဖၣ်ပစံးဆၢသ့ကိးဂၤဒဲးလီၤ. ပကသ့ၣ်ညါကိးဂၤဒဲးလီၤ. ဘၣ်မနုၤအဃိသတးလဲၣ်န့ၣ် ဒ်ပမ့ၢ်ပှၤစူၢ်က့ၤနာ်က့ၤတၢ်န့ၣ် ပသ့ၣ်ညါတ့ၢ်ဝဲ ပဘူၣ်ထီၣ်ဘါထီၣ်တၢ်အလီၢ်န့ၣ် တၢ်လီၢ်ကိးပူၤဒဲးန့ၣ် ပဘူၣ်ထီၣ်ဘါထီၣ်သ့ဝဲ, ဒီးတၢ်လၢပကဘူၣ်ထီၣ်ဘါထီၣ်အလီၢ်န့ၣ် ပမၤကဆှဲကဆှီအီၤ, ပမၤဂ့ၤမၤဝါအီၤ, ဒီးဒ်န့ၣ်အသိး ပနာ်လၢယွၤအသးအိၣ်ဖဲန့ၣ်အဃိသတးဒီး ပဘူၣ်ထီၣ်ဘါထီၣ်တၢ်လီၤ. အဃိသတးန့ၣ်န့ၣ် ပကဘၣ်သ့ၣ်ညါလၢ တၢ်လၢယွၤအဟံၣ်, တၢ်လုၢ်ဟံၣ်မ့ၢ်ဂ့ၤ, တၢ်ဘူၣ်ထီၣ်ဘါထီၣ်အလီၢ်တခါခါန့ၣ် မ့ၢ်တၢ်လီၢ်လၢပပာ်အီၤလီၤလီၤဆီဆီ, ဒီးဒ်န့ၣ်အသိး မ့မ့ၢ်တၢ်လုၢ်ဟံၣ်စ့ၢ်ကီး မ့ၢ်တၢ်လီၢ်လၢပဘှီထီၣ်အီၤလီၤလီၤဆီဆီ, အဃိသတးန့ၣ်န့ၣ် ဒ်သိးပကဘါထီၣ်အီၤ, ဒီးပနာ်လၢယွၤအသးစီဆှံအိၣ်ဖဲန့ၣ်အဃိသတးန့ၣ် ပဝဲသ့ၣ်တဖၣ်န့ၣ် ပကဘၣ်ပာ်ကဲအီၤ, ပကဘၣ်ပာ်စီဆှံအီၤ, ဒီးလၢန့ၣ်အမဲာ်ညါန့ၣ် ပကဘၣ်လဲၤဘၣ်ထွဲဒီးတၢ်လီၢ်လၢပပာ်အီၤလၢအမ့ၢ်တၢ်လုၢ်ဟံၣ်လၢတၢ်ဘူၣ်တၢ်ဘါအလီၢ်န့ၣ်လီၤ. ပမ့ၢ်ကွၢ်က့ၤလၢလံာ်စီဆှံအပူၤန့ၣ် ပကထံၣ်ဘၣ် ပှၤဘူၣ်ထီၣ်ဘါထီၣ်တၢ်ကစၢ်ယွၤလၢတၢ်လီၢ်ဒ်လဲၣ်သ့ၣ်တဖၣ်န့ၣ် ပကထံၣ်ဘၣ်ပဝဲန့ၣ်လီၤ. ပမ့ၢ်ကွၢ်ဖဲ 1 မိၤၡ့ အဆၢဒိၣ် 4 အဆၢဖိ 2 န့ၣ် ပကထံၣ်ဘၣ်လၢစီၤဟ့းဘ့လးန့ၣ် အဝဲဟဲစိာ်ထီၣ်ဝဲဒၣ်အတၢ်လုၢ်သ့ၣ်တဖၣ်ဒီး လဲၤလုၢ်ထီၣ်တၢ်လၢတၢ်လီၢ်ပျီအပူၤန့ၣ်လီၤ. ပာ်ဖျါဝဲဒၣ်ဒ်န့ၣ်, ဒီးဒ်န့ၣ်အသိး 1 မိၤၡ့ အဆၢဒိၣ် 8 အဆၢဖိ 20 ဖဲန့ၣ် ပမ့ၢ်ဖးစ့ၢ်ကီးမ့ၢ်ဝဲဒၣ် စီၤနိအၤ အဝဲဟးထီၣ်လၢကဘီပူၤ ဝ့ၢ်အလီၢ်ခံန့ၣ် အဝဲဟံးထီၣ်ဝဲလၢၢ်သ့ၣ်တဖၣ်, ဒီးမၤဝဲဒ် ပာ်ဝဲဒ် ပူၣ်ထီၣ်ဝဲဒ်သိးတၢ်လုၢ်လီၢ်တခါ, ဒီးအဝဲလုၢ်ထီၣ်တၢ်ဆူကစၢ်ယွၤအအိၣ်, ဒီးစံးဘျုးစံးထီၣ်ပတြၢၤကစၢ်ယွၤ. အဝဲန့ၣ်ပကထံၣ်ဘၣ် ဖဲန့ၣ်စိၤဆၢကတီၢ်ဒုးတၢ်လုၢ်လီၢ်အဆၢကတီၢ်လၢအဝဲသ့ၣ်ဘူၣ်တၢ်ဘါတၢ်, ဒီးဒ်န့ၣ်အသိး ပမ့ၢ်ကွၢ်ဖဲ 1 မိၤၡ့ 28 အဆၢဖိ 10 စ့ၢ်ကီး ပကထံၣ်ဘၣ် အဝဲန့ၣ်မ့ၢ်ဝဲဒၣ်စီၤယၤကိာ်အဂ့ၢ်န့ၣ်လီၤ. အဝဲအိၣ်ဝဲဒၣ်လၢအဟံၣ်, အိၣ်ဒီးဟံၣ်ဖိဃီဖိအိၣ်ဖဲဘ့ၣ်ၡၤဘၤ, ဒီးအဝဲကဘၣ်လဲၤဝဲဒၣ်ဆူဟၤရၣ်, ခီဖျိလၢတၢ်မၤအသးဒီးအီၤလၢ တုၤဒၣ်လဲာ်အဝဲၢ်သးထီၣ် အဝဲၢ်သးကမၣ်သံအဃိသတးန့ၣ် အဝဲဘၣ်ဃ့ၢ်ထွဲထီၣ်ဝဲဒၣ်. ဒီးပသ့ၣ်ညါဘၣ်လၢအဝဲအတၢ်လဲၤန့ၣ် လဲၤဝဲဒၣ်မံးလးအါထီၣ်အါထီၣ် ဒီးတၢ်ခံးလီၤ ဒီးတၢ်ဘှံးအသး အဃိသတးန့ၣ်န့ၣ် အဝဲဆ့ၣ်နီၤအိၣ်ဘှံး, ဒီးဟံးထီၣ်ကိၢ် ဟံးထီၣ်ထံ, ဒီးအီၣ်ဝဲဒၣ် ဝံၤအလီၢ်ခံန့ၣ် အဝဲကဘၣ်မံအိၣ်ဘှံးအသးန့ၣ်လီၤ. ဖဲလၢအမံအခါန့ၣ် အဝဲမံမီၢ်ဝဲဒၣ်တၢ်မံမီၢ်လီၤဆီတခါ, မ့ၢ်ဝဲဒၣ် မံမီၢ်ဝဲဒၣ်လၢ ဃီတဘိန့ၣ် ဟဲလီၤလၢမူခိၣ် ဒီးပိာ်ထီၣ်သးလၢဟီၣ်ခိၣ်ဖိခိၣ်, ဒီးလၢဃီတဘိအဖီခိၣ်န့ၣ် ထံၣ်ဝဲဒၣ်မူခိၣ်ကလူးသ့ၣ်တဖၣ် စံၣ်ထီၣ်စံၣ်လီၤ လ့ၣ်ထီၣ်လ့ၣ်လိၤလၢတၢ်သူၣ်ခုသးခု, ဖဲန့ၣ်အဝဲပျံၤတၢ်န့ၣ် အိၣ်ဒီးတၢ်ပျံၤတၢ်ဖုး, ဒီးထံၣ်ကဒီးဝဲကစၢ်ယွၤအိၣ်ဆၢထၢၣ်လၢ အိၣ်ဆၢထၢၣ်န့ၣ် အိၣ်ဆၢထၢၣ်လၢအဝဲအဃၢၤဒီးတဲဝဲဒၣ်ဖဲ 1 မိၤၡ့ 28 အဆၢဖိ 13 န့ၣ် အတၢ်တဲအီၤလၢ ယဲဒၣ်အံၤယမ့ၢ်ယွၤ, စီၤအၤဘြၤဟၣ်နပၢ်အကစၢ်, ဒီးစီၤအံၤစဲးအကစၢ်လီၤ. ဒီးဖဲလၢ အဆၢဖိ 15 န့ၣ် တဲကဒီးဝဲဒၣ်, ဒီးကွၢ်ကွၢ်, ယအိၣ်ဒီးနၤဖဲ, ယအိၣ်ဒီးနၤဒီးဖဲဒၣ်နလဲၤတၢ်တပူၤလၢ်လၢ်န့ၣ် ယကအံးက့ၤကွၢ်က့ၤနၤလီၤ. ထဲန့ၣ်ဒီးအဝဲမံမီၢ်တၢ် မံမီၢ်အပူၤဒီး အဝဲဖုးသ့ၣ်နီၣ်ထီၣ်, ဒီးသ့ၣ်ညါဝဲဒၣ်လၢ ကစၢ်ယွၤန့ၣ် အိၣ်ဝဲဒၣ်ဖဲတၢ်လီၢ်အဝဲအံၤန့ၣ်လီၤ. ဒီးခီဖျိလၢအဝဲထံၣ်ဘၣ်ကစၢ်ယွၤအဃိသတးန့ၣ် အဝဲအိၣ်ဒီးတၢ်ပျံၤတၢ်ဖုး, ဒီးသ့ၣ်ညါလီၤက့ၤသးလၢအမ့ၢ်ပှၤလၢအမၤကမၣ်တၢ်တဂၤ, အဃိသတးန့ၣ်န့ၣ် အဝဲအဲၣ်ဒိးဘူၣ်ထီၣ်ဘါထီၣ်တၢ်န့ၣ်လီၤ. ဒီးအဝဲတဲထီၣ်ဝဲဒၣ်, တၢ်လီၢ်ဝဲအံၤန့ၣ် တမ့ၢ်ဘၣ်တၢ်ဂၤဘၣ်, မ့ၢ်ယွၤအဟံၣ်ဒီး မ့ၢ်မူခိၣ်အပဲတြီလီၤ. တၢ်လီၢ်ဝဲအံၤန့ၣ် တုၤမုၢ်ဆ့ၣ်ထီၣ်လီၤန့ၣ် အဝဲဆၢထၢၣ်ဂီၤဂီၤ, ဒီးအဝဲဟံးန့ၢ်ဝဲဒၣ်လၢၢ်တဖျၢၣ်လၢအပာ်ဝဲဒ်အမ့ၢ်ခိၣ်သခၢၣ်, အခိၣ်သခၢၣ်န့ၣ် အဝဲပာ်ဆၢထၢၣ်ဝဲဒၣ်, ဒီးပာ်ဆၢထၢၣ်ဝဲဒၣ်ဒ်သိးလၢၢ်ထူၣ်တထူၣ်ဒီးလူလီၤဝဲဒၣ်သိလၢအဖီခိၣ်, ဒီးပာ်ဝဲဒၣ်အမ့ၢ်တၢ်လုၢ်လီၢ်တခါ, တၢ်လုၢ်ဟံၣ်တခါတဖျၢၣ်အသိးဒီး အဝဲဘူၣ်ထီၣ်ဘါထီၣ်ကစၢ်ယွၤန့ၣ်လီၤ. ဒီးအဝဲဆိၣ်လီၤအသးလၢ ဒ်ကစၢ်ယွၤအၢၣ်လီၤတၢ်ဒီးအီၤအသိးန့ၣ် တဲဒၣ်, ကစၢ်ယွၤမ့ၢ်အိၣ်ဒီးယၤဒီးမံအံးက့ၤကွၢ်က့ၤယၤလၢကျဲလၢယပိာ်, ဒီးယမ့ၢ်ဟဲက့ၤကဒါက့ၤမုၢ်မုၢ်တုၤလၢယပၢ်ဟံၣ်ပူၤန့ၣ် လၢၢ်တဖျၢၣ်အိၣ်အလီၢ်အံၤန့ၣ် ယကဒုးကဲထီၣ်ယွၤဟံၣ်လီၤ. သ့ၣ်ညါဘၣ်လၢနံၣ်တဖၣ်ပူၤကွံာ်အလီၢ်ခံန့ၣ် စီၤယၤကိာ်ဟဲက့ၤဘၣ်က့ၤဝဲဒၣ်တစုန့ၣ် အဝဲဟဲက့ၤတုၤလၢတၢ်လီၢ်ဝဲန့ၣ် ဒီးကိးဝဲဒၣ်အမံၤလၢဘ့ၤသ့လး, ခီပညီန့ၣ် ကစၢ်ယွၤအဟံၣ်, ဒီးအဝဲဘှီထီၣ်တၢ်လုၢ်လီၢ်ဒီးဘူၣ်ထီၣ်ဘါထီၣ်တၢ်မူထူယိာ်အကစၢ်န့ၣ်လီၤ. ဖဲအံၤစ့ၢ်ကီး အဲၣ်ဒိးပာ်ဖျါထီၣ်လၢ အဝဲဘှီထီၣ်ဝဲဒၣ် ပာ်ဝဲဒ်အမ့ၢ်တၢ်လုၢ်လီၢ်တခါန့ၣ် လူလီၤဝဲဒၣ်သိ အဃိသတးန့ၣ်န့ၣ် ပကဘၣ်သ့ၣ်ညါလၢမ့ၢ်တၢ်လီၢ်တခါလၢအဝဲပာ်လုၢ်ပာ်ပှ့ၤဝဲဒၣ်, ဒီးမၤကဆှဲကဆှီဝဲဒၣ်. အဃိသတးန့ၣ် ဖဲန့ၣ်အစိၤဆၢကတီၢ်စ့ၢ်ကီး တၢ်လုၢ်လီၢ်သ့ၣ်တဖၣ်န့ၣ် ပထံၣ်ဘၣ်လၢ ပှၤဘါတၢ်အလီၢ်ဖဲလဲၣ်တတီၤဝံၤန့ၣ် မ့ၢ်တၢ်လီၢ်အကဆှဲကဆှီ, မ့ၢ်တၢ်လီၢ်လၢအစီအဆှံ ဒီးပာ်လုၢ်ပာ်ပှ့ၤဝဲန့ၣ်လီၤ. ဒီးပက့ၤကွၢ်က့ၤလၢပှၤအံၣ်စရ့လးဖိသ့ၣ်တဖၣ်စ့ၢ်ကီး, အဝဲသ့ၣ်တဖၣ်န့ၣ် တုၤမ့ၢ်အါထီၣ်ဂီၢ်ထီၣ်ဘျီ, ဒီးပကသ့ၣ်ညါဘၣ်လၢအဝဲသ့ၣ်လၢအတၢ်လဲၤဆူကီၢ်ကနၤဧၣ်အကျဲအခါန့ၣ် ကစၢ်ယွၤန့ၣ် ဖဲလၢ 2 မိၤၡ့ အဆၢဒိၣ် 33 အဆၢဖိ 7 တုၤလၢ 11 န့ၣ် နဲၣ်ဝဲဒၣ်စီၤမိၤၡ့ လၢလၢပှဲၤပှဲၤဒ်သိးအကဘၣ်ဘှီထီၣ်ဒဲစီဆှံန့ၣ်လီၤ. ဒီးပကသ့ၣ်ညါဘၣ်လၢတၢ်ဘှီထီၣ်ဒဲစီဆှံန့ၣ် မ့ၢ်တၢ်ဘူၣ်ထီၣ်ဘါထီၣ်အလီၢ်အဆိကတၢၢ်လၢပှၤအံၣ်စရ့လးဖိသ့ၣ်တဖၣ်အဂီၢ်, ဒီးဖဲလၢကဘၣ်ဘှီထီၣ်ဒဲစီဆှံအခါန့ၣ် လၢအတၢ်ဘှီထီၣ်ဒဲစီဆှံအခါန့ၣ် တဲဝဲဒၣ်ပှၤယူဒၤဖိသ့ၣ်တဖၣ်န့ၣ် ဟဲစိာ်ဝဲဒၣ် အတၢ်မၤဘူၣ်မၤတီၢ်သ့ၣ်တဖၣ်, ဒီးတၢ်မျၢ်ထးသံတၢ်လုၢ်ဒိၣ်ပှ့ၤဒိၣ်ထူသ့ၣ်တဖၣ်, ဒီးအဝဲသ့ၣ်မၤကယၢကယဲဝဲဒၣ်, မၤဂ့ၤမၤဝါဝဲဒၣ်, မၤကဆှဲကဆှီဝဲဒၣ် ဒဲဝဲန့ၣ်, ဒီးအဝဲသ့ၣ်ပာ်လုၢ်ပာ်ပှ့ၤဝဲ, ဒီးပာ်ဝဲဒၣ်တလါစီဆှံနာ်ဝဲလၢကစၢ်ယွၤအိၣ်ဆိးအလီၢ်တခါဒီး ပသ့ၣ်ညါဘၣ်လၢအဝဲသ့ၣ် ဘူၣ်တၢ်ဘါတၢ်ဖဲန့ၣ်လီၤ. ဖဲအံၤစ့ၢ်ကီး ပကထံၣ်ဘၣ်လၢတၢ်ဘူၣ်တၢ်ဘါအလီၢ်န့ၣ် အဝဲသ့ၣ်မၤကဆှဲကဆှီဝဲဒၣ်, ကယၢကယဲဝဲဒၣ်, ပာ်စီဆှံဝဲဒၣ်န့ၣ် ပကထံၣ်ဘၣ်န့ၣ်လီၤ. ဒီးတုၤဃီၤလၢ BC 480 ဖဲန့ၣ်အပူၤအီၤန့ၣ် ပကထံၣ်ဘၣ်စ့ၢ်ကီး စီၤပၤၡလိၤမိၣ် အဝဲဘှီထီၣ်ကဒီးတၢ်လုၢ်လီၢ် လၢအဖးဒိၣ် လၢအလုၢ်ဒိၣ်ပှ့ၤဒိၣ်တဖျၢၣ်စ့ၢ်ကီး ပကထံၣ်ဘၣ်န့ၣ်လီၤ. ဒီးဖဲအံၤစ့ၢ်ကီး မ့ၢ်တၢ်လၢအမၤကဆှဲကဆှီဝဲ မ့ၢ်တၢ်လၢအလုၢ်ဒိၣ်ပှ့ၤဒိၣ်န့ၣ်လီၤ. ဒီးဒ်သိးမ့ၢ်ကယတဲန့ၣ် တၢ်လုၢ်လီၢ်သ့ၣ်တဖၣ် ဘၣ်တၢ်ပာ်ကဆှဲကဆှီအီၤ ပာ်စီဆှံအီၤ ပာ်လုၢ်ဒိၣ်ပှ့ၤဒိၣ်အသိး, ပမ့ၢ်ကွၢ်လၢလံာ်စီဆှံအသီပူၤစ့ၢ်ကီး, မၤကူးအဆၢဒိၣ် 11 အဆၢဖိ 15 ဖဲန့ၣ် ပာ်ဖျါဝဲဒၣ် ကစၢ်ယ့ၣ်ၡူးလဲၤနုာ်ဆူတၢ်လုၢ်ဟံၣ်အပူၤ, ဒီးဟီထီၣ်ကွံာ်ပှၤပှ့ၤတၢ်ဒီးပှၤဆါတၢ်လၢတၢ်လုၢ်ဟံၣ်အပူၤ, ဒီးမၤလီၤဃံၤပှၤတိာ်လီၤစ့အလီၢ်, ဒီးပှၤဆါထိၣ်လွံၢ်အလီၢ်ဆ့ၣ်နီၤတဖၣ်န့ၣ်လီၤ. ပမ့ၢ်ကွၢ်တၢ်အံၤစ့ၢ်ကီးန့ၣ် ပကသ့ၣ်ညါဘၣ်လၢကစၢ်ခရံာ်အနီၢ်ကစၢ်ဒၣ်ဝဲစ့ၢ်ကီး အဲၣ်ဒိးဝဲဒၣ်လၢတၢ်လုၢ်ဟံၣ်န့ၣ် ကဘၣ်ကဆှဲကဆှီ, ကဘၣ်စီဆှံဝဲဒၣ်, တကးဒံးဘၣ် ပကထံၣ်ဘၣ်စ့ၢ်ကီးလၢ အဝဲတူၢ်သံသးဝံၣ်အလီၢ်ခံန့ၣ် လၢတၢ်လုၢ်ဟံၣ်အပူၤန့ၣ် ပှၤလဲၤလုၢ်ထီၣ်ပာ်ထီၣ်တၢ်လၢတၢ်လုၢ်ဟံၣ်အပူၤတအိၣ်လၢၤဘၣ်န့ၣ် ပကထံၣ်ဘၣ်န့ၣ်လီၤ. ဒီးတၢ်လၢယပာ်ဖျါသ့ၣ်တဖၣ်န့ၣ် ပကသ့ၣ်ညါဘၣ်လၢအမ့ၢ်ဝဲဒၣ် ပှၤဘါတၢ်အလီၢ် တၢ်လုၢ်ဟံၣ်လၢပှၤသူၣ်ထီၣ်ဘှီထီၣ်အီၤ, ဘၣ်ဆၣ်သနာ်က့န့ၣ် ပကဘၣ်သ့ၣ်ညါစ့ၢ်ကီးဒီး ပနီၢ်ခိနီၢ်ကစၢ်အံၤစ့ၢ်ကီး မ့ၢ်ယွၤအတၢ်လုၢ်ဟံၣ်လီၤန့ၣ် အဝဲအံၤန့ၣ် ပကဘၣ်ပာ်သူၣ်ပာ်သး ပကဘၣ်မၤကဆှဲကဆှီ ကဘၣ်ပာ်စီဆှံစ့ၢ်ကီးန့ၣ်လီၤ. 1 ကရံၣ်သူး အဆၢဒိၣ် 3 အဆၢဖိ 16 တုၤလၢ 17 န့ၣ် တဲဝဲဒၣ်, သုမ့ၢ်ယွၤအတၢ်လုၢ်ဟံၣ်ဒီး ယွၤအသးအိၣ်ဝဲဆိးဝဲလၢသုပူၤန့ၣ် မ့ၢ်သုတသ့ၣ်ညါဘၣ်ဧါ. ပှၤတဂၤဂၤ မ့ၢ်မၤဟးဂီၤယွၤအတၢ်လုၢ်ဟံၣ်ဒီး ယွၤကမၤဟးဂီၤအီၤလီၤ. အဂ့ၢ်ဒ်အံၤ, ယွၤအတၢ်လုၢ်ဟံၣ်မ့ၢ်တၢ်စီဆှံဒီး သုမ့ၢ်အဝဲန့ၣ်လီၤ. ဒီးခံတီၤတတီၤစ့ၢ်ကီး ဖဲ 1 ကရံၣ်သူး အဆၢဒိၣ် 6 အဆၢဖိ 18 တုၤလၢ 20 န့ၣ် ပာ်ဖျါဝဲဒၣ် သုနီၢ်ခိမ့ၢ်တၢ်လုၢ်ဟံၣ်ဘၣ်ဃးဒီးသးစီဆှံအိၣ်လၢသုပူၤ, လၢသုန့ၢ်လၢယွၤ, ဒီးသုတမ့ၢ်ဘၣ်သုတၢ်ဒၣ်သုဝဲဘၣ်, မ့ၢ်သုတသ့ၣ်ညါဘၣ်ဧါ. အဂ့ၢ်ဒ်အံၤ, တၢ်ပှ့ၤက့ၤသုလၢအပှ့ၤလီၤ. မၤသးဒ်န့ၣ်ဒီး မၤလၤကပီၤယွၤလၢသုနီၢ်ခိနီၢ်ကစၢ်တက့ၢ်. အဝဲအံၤန့ၣ် ပကသ့ၣ်ညါဘၣ်လၢအမ့ၢ်ဝဲဒၣ် စီၤပီလူးအနီၢ်ကစၢ်ဒၣ်ဝဲန့ၣ် အဝဲတြီဝဲဒၣ်ပှၤကရံၣ်သူးဖိသ့ၣ်တဖၣ် လၢအသူတလူၤဖဲအသးမၤဖဲအသး, ဒီးဒ်သိးကဟးဆှဲးတၢ်မုာ်ဖံးမုာ်ညၣ်တၢ်ကလုာ်ကလိၤသ့ၣ်တဖၣ်, ဒီးဒ်န့ၣ်အသိး အဝဲတြီဝဲဒၣ်ဒ်သိး တၢ်အီသံးအီမူၤ, တၢ်အီသံးအီဂာ်, တၢ်အီကသံၣ်မူၤဘှီးသ့ၣ်တဖၣ်စ့ၢ်ကီး မ့ၢ်တၢ်လၢအမၤဟးဂီၤပနီၢ်ခိ, ဒီးမ့ၢ်တၢ်လၢအမၤဟးဂီၤပသကဲးပဝးသ့ၣ်တဖၣ်, ဒီးဒ်န့ၣ်အသိး တၢ်အဲၣ်ဘၢမါအဲၣ်ဘၢဝၤ, တၢ်အဲၣ်ပကၢ, ဒီးပှၤဟုၣ်တၢ်, ပှၤသးကွံပှၤဂၤတၢ်, ပှၤဒုၣ်ဒွဲၣ်တၢ်, ဒီးဒ်န့ၣ်အသိး တၢ်အီၣ်ကဘျံးအီၣ်ကဘျၣ်သ့ၣ်တဖၣ် ပကထံၣ်ဘၣ်လၢတၢ်လၢအတဂ့ၤသ့ၣ်တဖၣ်အိၣ်ဝဲဒၣ်အါမး, အဝဲဒၣ်တြီဝဲဒၣ်န့ၣ်လီၤ. ဒီးဖဲအံၤန့ၣ် ပကဘၣ်သ့ၣ်ညါ အဝဲဒၣ်တြီဝဲဒၣ်န့ၣ် တမ့ၢ်ထဲပှၤခရံာ်သူးဖိဘၣ်, အဝဲမ့ၢ်စ့ၢ်ကီး ပဝဲခရံာ်ဖိကစၢ်အဖိလံၤလၢမုၢ်မဆါတနံၤအဂီၢ်စ့ၢ်ကီးန့ၣ်လီၤ. ပဝဲသ့ၣ်ပတၢ်အိၣ်မူ လၢပတၢ်အိၣ်မူအံၤန့ၣ် တၢ်တဂ့ၤဒ်အံၤသ့ၣ်တဖၣ်န့ၣ် မ့ၢ်အိၣ်လၢပသးပူၤ, ပမ့ၢ်မၤဘၣ်အီၤ, ပမ့ၢ်မၤအီၤ, ပမ့ၢ်အိၣ်မုာ်ထွဲမၤထွဲန့ၣ် ကမ့ၢ်တၢ်လၢပမၤကမၣ်ယွၤအတၢ်လုၢ်ဟံၣ်လၢအမ့ၢ်ဝဲဒၣ်ပနီၢ်ခိနီၢ်ကစၢ်အံၤန့ၣ်လီၤ. ဘၣ်မနုၤအဃိလဲၣ်န့ၣ် ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပနီၢ်ခိနီၢ်ကစၢ်အံၤန့ၣ် ယွၤအသးစီဆှံအိၣ်ဆိးလၢအပူၤအဃိသတးန့ၣ် တၢ်လၢအတဂ့ၤ သကဲးပဝးလၢအတဂ့ၤသ့ၣ်တဖၣ်န့ၣ် ပတကြၢးအိၣ်လၢပပူၤဘၣ်, ပတဘၣ်ပာ်အီၤလၢပပူၤဘၣ်. အလီၢ်အိၣ်လၢပနီၢ်ခိနီၢ်ကစၢ်အံၤန့ၣ် ပကဘၣ်ပာ်စီဆှံအီၤဒီး ပကဘၣ်သူဒၣ်အီၤထဲလၢ ပဝဲသ့ၣ်တဖၣ်န့ၣ် ပကဘၣ်သူဒၣ်အီၤထဲလၢယွၤအလၤကပီၤကအိၣ်ဖျါထီၣ်အဂီၢ်န့ၣ်လီၤ. အဃိသတးန့ၣ် တၢ်လုၢ်လီၢ်လၢအမ့ၢ်ပနီၢ်ခိနီၢ်ကစၢ်အံၤန့ၣ် ပကဘၣ်ပာ်စီဆှံအီၤဒ်လဲၣ်န့ၣ် ပမ့ၢ်ကွၢ်ဖဲကလီးစဲအဆၢဒိၣ် 3 အဆၢဖိ 12 ဒီးတုၤလၢ 17 န့ၣ် ပကထံၣ်ဘၣ်ပဝဲ သိၣ်လိပှၤန့ၣ်လီၤ. ကစၢ်ယွၤန့ၣ် အဲၣ်ဒိးဝဲဒၣ်လၢပဝဲသ့ၣ်တဖၣ်ပကဒိးန့ၢ်, ပဝဲသ့ၣ်တဖၣ်ပကမၤန့ၢ်, ပဝဲသ့ၣ်တဖၣ်ပကအိၣ်ဒီးတၢ်အိၣ်မူလၢအသီလီၤ. ဒီးဒ်န့ၣ်အသိး အဲၣ်ဒိးဝဲဒၣ်လၢ ပဝဲသ့ၣ်တဖၣ် ပကဘၣ်ဟးဆှဲးတၢ်တဂ့ၤသ့ၣ်တဖၣ်ဒီး ပကဘၣ်မူထွဲမၤထွဲထဲတၢ်လၢအဂ့ၤသ့ၣ်တဖၣ်န့ၣ်လီၤ. ဒီးပမ့ၢ်ကွၢ်က့ၤ တၢ်ကဲထီၣ်တၢ်အိၣ်မူအသီအကဆှီန့ၣ် ပဝဲသ့ၣ်တဖၣ်ပကမၤအီၤလၢလၢပှဲၤပှဲၤဒ်န့ၣ် တမ့ၢ်တၢ်လၢအညီလၢပဝဲသ့ၣ်တဖၣ်အဂီၢ်ကိးဂၤဒဲးဘၣ်, ဒ်ပမ့ၢ်ပှၤဟီၣ်ခိၣ်ဖိအသိးန့ၣ်လီၤ. အဃိသတးန့ၣ်န့ၣ်လီၤ ပကဘၣ်သ့ၣ်ညါ မ့မ့ၢ်ခီဖျိလၢကစၢ်ခရံာ်ဒ်န့ၣ် ပဝဲသ့ၣ်တဖၣ် ပကဲထီၣ်ပှၤအသီသ့ ပှၤအကဆှီသ့ဝဲဒၣ်န့ၣ်လီၤ. အဃိသတးန့ၣ်န့ၣ် အလီၢ်အိၣ်လၢပဝဲသ့ၣ်တဖၣ် ပကဘၣ်အိၣ်မူန့ၢ်ကစၢ်ခရံာ်အတၢ်သိၣ်သီပှၤ, ကဘၣ်အိၣ်မူမၤထွဲ လဲၤက့ၤဖံးမၤဒ်န့ၣ်န့ၣ်လီၤ. ဒီးတၢ်ဆီတလဲသးအံၤန့ၣ် ကကဲထီၣ်ပှၤအသီအံၤန့ၣ် မ့ၢ်တၢ်ဒ်လဲၣ်န့ၣ်လီၤ. ပမ့ၢ်ဟ့ၣ်တၢ်အဒိန့ၣ် တဲဒၣ် မၤသးဒ်သိးပဝဲသ့ၣ်တဖၣ် ပဘ့ၣ်လီၤကွံာ်ပကူပသိးလၢအလီၢ်လံၤအဘၣ်အၢ ပကူပသိးလၢအတကဆှီ, ပကူပသိးလၢအနၢတမုာ်သ့ၣ်တဖၣ်, အဝဲန့ၣ်တဖၣ်န့ၣ် ပဘ့ၣ်လီၤကွံာ်အီၤ, ဒီးပကူထီၣ်သိးထီၣ်က့ၤတၢ်ကူတၢ်ကၤလၢအသီအကဆှီ, ဒီးဒ်န့ၣ်အသိးနီၤ တၢ်ဆီတလဲပသး, ဒီးပကဘၣ်မ့ၢ်ပှၤအသီန့ၣ် မ့ၢ်တၢ်အိၣ်မူလၢပအိၣ်မူမၤထွဲက့ၤသကဲးပဝးလၢအသီသ့ၣ်တဖၣ်န့ၣ်လီၤ. ဒီးပကဘၣ်ကူထီၣ်ကၤထီၣ်က့ၤ တၢ်ကူတၢ်ကၤမနုၤလဲၣ် တၢ်ကူတၢ်ကၤဒ်အမ့ၢ်ဝဲဒၣ်နီၤ တၢ်သးကညီၤ, တၢ်စံးဘျုးတၢ်, တၢ်ဆီၣ်လီၤသး, တၢ်ဝံသးစူၤ, ဒီးတၢ်ပျၢ်ပှၤဂၤအတၢ်ကမၣ်သ့ၣ်တဖၣ်, ဒီးဒ်န့ၣ်အသိး ပဝဲသ့ၣ်တဖၣ်နီၤ ပကဘၣ်အိၣ်ဒီးတၢ်သိၣ်လိလိာ်သး, တၢ်သဆၣ်ထီၣ်လိာ်ပခံ, ဒီးဒ်န့ၣ်အသိး တၢ်စံးဘျုးစံးထီၣ်ပတြၢၤလိာ်ပသး, စံးဘျုးစံးထီၣ်ပတြၢၤကစၢ်ယွၤ ဒ်သိးပကအိၣ်ဒီးတၢ်စံးဘျုးစံးထီၣ်ပတြၢၤ, ဒီးဒ်န့ၣ်မးဒီး ပကသူၣ်ထီၣ်ဘၣ်တဂၤဒီးတဂၤ ပတၢ်နာ်န့ၢ်လိာ်သး, တၢ်သ့ၣ်တဖၣ်အံၤ တၢ်သူၣ်ထီၣ်တၢ်နာ်န့ၢ်လိာ်သး တၢ်ကူတၢ်ကၤသ့ၣ်တဖၣ်အံၤန့ၣ် ပကဘၣ်ကူထီၣ်ကၤထီၣ်ဝဲဒၣ်န့ၣ်လီၤ. အဃိသတးန့ၣ် အဲၣ်ဒိးတဲ တၢ်လီၢ်ဖဲလဲၣ်တတီၤဂ့ၤ ပဝဲပှၤစူၢ်က့ၤနာ်က့ၤတၢ်န့ၣ် ပအိၣ်လၢကီၢ်ချၢမ့ၢ်ဂ့ၤ ပအိၣ်လၢထံဂုၤကီၢ်ဂၤမ့ၢ်ဂ့ၤ ဖဲပလဲၤတၢ်တတီၤဂ့ၤတတီၤဂ့ၤ ကိးဆၢကတီၢ်ဒဲးန့ၣ် ပကဘၣ်အိၣ်မူမၤဒံးပှၤအသီ ပှၤအကဆှီလၢအအိၣ်လၢယ့ၣ်ၡူးခရံာ်အပူၤန့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်နီၤဖးတၢတတီၤလၢ တၢ်လီၢ်လၢပကဘၣ်ရ့လိာ်ပသးဒီးယွၤန့ၣ် ကဘၣ်မ့ၢ် တၢ်လီၢ်လၢတၢ်လုၢ်လီၢ်မ့ၢ်ဂ့ၤ, တၢ်လုၢ်ဟံၣ်မ့ၢ်ဂ့ၤ, ပနီၢ်ခိနီၢ်ကစၢ်လၢ အမ့ၢ်ဝဲဒၣ်ပဝဲသ့ၣ်တဖၣ် ပနီၢ်ခိနီၢ်ကစၢ်သ့ၣ်တဖၣ်မ့ၢ်ဂ့ၤန့ၣ် ပကဘၣ်ပာ်ကဆှဲကဆှီအီၤ, ပကဘၣ်ပာ်စီဆှံအီၤ, ပာ်လုၢ်ပာ်ပှ့ၤအီၤဒီး ပကဘၣ်ရ့လိာ်ပသးဒီးကစၢ်ယွၤန့ၣ်လီၤ. ဒီးတၢ်နီၤဖးခံခါတခါန့ၣ် တၢ်ရ့လိာ်သးဒီးကစၢ်ယွၤအပူၤန့ၣ် လီၢ်အိၣ်လၢပကဘၣ်အိၣ်ဒီးတၢ်ဘါထုကဖၣ်တၢ် ပသ့ၣ်ညါလီၤ. လၢခရံာ်ဖိတၢ်အိၣ်မူအပူၤန့ၣ် တၢ်ထုကဖၣ်န့ၣ်မ့ၢ်ဝဲဒၣ် ပကတိၤတၢ်ဒီးကစၢ်ယွၤ. အဃိသတးန့ၣ် အလီၢ်အိၣ်ဖးဒိၣ်လၢပဝဲသ့ၣ်တဖၣ်န့ၣ် ပကဘၣ်ဘါထုကဖၣ်တၢ်ဆူၣ်ဆူၣ်, ရ့လိာ်သးဒီးကစၢ်ယွၤဆူၣ်ဆူၣ်, ဒီးပကဘၣ်အိၣ်ဒီးတၢ်နာ် တၢ်နာ်လၢသးကျၢၤမုဆှၢအပူၤန့ၣ် အလီၢ်အိၣ်ဝဲဒၣ်န့ၣ်လီၤ. ပမ့ၢ်ဘါထုကဖၣ်တၢ်ဒ်န့ၣ်မးဒီး ပဝဲသ့ၣ်တဖၣ် ဒ်ပမ့ၢ်ပှၤစူၢ်က့ၤနာ်က့ၤတၢ်န့ၣ်လီၤ. ပကအိၣ်ဒီးတၢ်စိတၢ်ကမီၤ, ပကဒိးန့ၢ်ဘၣ်တၢ်စိတၢ်ကမီၤ ဒ်သိးပကမၤနၢၤတၢ်လၢပတၢ်အိၣ်မူအပူၤန့ၣ်လီၤ. ကစၢ်ခရံာ်စ့ၢ်ကီးသိၣ်လိပှၤ ဒ်သိးပကဘၣ်ဘါထုကဖၣ်တၢ်ဆူၣ်ဆူၣ်, ဒီးဒ်သိးပကပူၤဖျဲးဒီးတၢ်လ့ပစီသ့ၣ်တဖၣ်န့ၣ်လီၤ. အဝဲအနီၢ်ကစၢ်ဒၣ်ဝဲဟ့ၣ်ပှၤတၢ်အဒိ အိၣ်မူတ့ၢ် ဒုးနဲၣ်တ့ၢ်ပျးဝဲ ခီဖျိလၢအဝဲမ့ၢ်ပှၤလၢအဘါထုကဖၣ်တၢ်ဆူၣ်အဃိသတးန့ၣ် အဝဲအတၢ်အိၣ်မူအပူၤန့ၣ် အဝဲယီၢ်ဝဲဒၣ်အထူၣ်စုညါဖးဒိၣ်တကျိာ်န့ၣ် ယီၢ်ဝဲဒၣ်န့ၣ် လဲၤခီဖျိကွံာ်ဝဲဒၣ်တၢ်ကီတၢ်ခဲတၢ်လ့ပစီသ့ၣ်တဖၣ်န့ၢ်ဝဲဒၣ်န့ၣ် ပကထံၣ်ဘၣ်န့ၣ်လီၤ. ဒီးဒ်န့ၣ်အသိး ပကမၤန့ၢ်တၢ်မၤလိစ့ၢ်ကီးလၢတၢ်ဘါထုကဖၣ်ဆူၣ်ဆူၣ်န့ၣ် ပမ့ၢ်ဒိကနၣ်ကစၢ်ယွၤအတၢ်ဘၣ်အသးအါန့ၢ်ပတၢ်အဲၣ်ဒိး, ပဒိကနၣ်ကစၢ်ယွၤတၢ်ဘၣ်အသးအါန့ၢ်ပတၢ်အဲၣ်ဒိးဒီး ပမ့ၢ်ဃ့တၢ်န့ၣ် မ့ၢ်တၢ်ဘၣ်ကစၢ်ယွၤအသးတခါအဃိသတးန့ၣ် ပဝဲသ့ၣ်တဖၣ် ပကဒိးန့ၢ်ဘၣ် ဒီးကစၢ်ယွၤအတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်န့ၣ်လီၤ. ဒီးပမ့ၢ်ဃ့တၢ်သပှၢ်ပှၢ် ဒီးပမ့ၢ်ဃ့တၢ်လၢတၢ်နာ်ကျၢၤမုဆူန့ၣ် ပဝဲသ့ၣ်တဖၣ် ပကဒိးန့ၢ်ဘၣ်တၢ်စံးဆၢလီၤလိၢ်လီၤလးန့ၣ်လီၤ. ဒီးတဘျီတခီၣ်န့ၣ် ဒ်ပဃ့အသိးန့ၣ် ပတမၤန့ၢ်ဘၣ်. ဘၣ်ဆၣ်သနာ်က့န့ၣ် ပအိၣ်ဒီးတၢ်မၤနၢၤလၢပတၢ်အိၣ်မူအပူၤ, အဝဲန့ၣ်ပကဘၣ်သ့ၣ်ညါလၢ ခီဖျိလၢကစၢ်ယွၤမၤတၢ်ဒ်အတၢ်ဘၣ်အသးအသိးသ့ၣ်တဖၣ်န့ၣ် အဝဲအံၤန့ၣ် ပကဘၣ်ပာ်သူၣ်ပာ်သးန့ၣ်လီၤ. လူၤကၣ်အဆၢဒိၣ် 11 အဆၢဖိ 5 တုၤလၢ 13 န့ၣ် ဟ့ၣ်ပှၤတၢ်အဒိလၢ ကစၢ်ယွၤန့ၣ် ထီဘိ အဝဲဒိကနၣ်အဖိအလံၤသ့ၣ်တဖၣ်အတၢ်ထုကဖၣ်, ဒီးထီဘိမၤပှဲၤဝဲဒၣ်န့ၣ် ပကထံၣ်ဘၣ်န့ၣ်လီၤ. တဲဝဲဒၣ်န့ၣ် ပှၤအိၣ်တဂၤ အဝဲန့ၣ်လၢဖးဖီမုၢ်အဆၢကတီၢ်န့ၣ် ပှၤသမူဟဲတုၤလၢအဟံၣ်, အဃိသတးန့ၣ် ဖးဖီမုၢ်အဆၢကတီၢ်ဒီး အဝဲကဘၣ်ဒုးအီၣ်ဝဲပှၤသမူတဂၤတၢ်အီၣ် ကဘၣ်ပာ်လီၤန့ၢ်ဝဲတၢ်န့ၣ် တၢ်တအိၣ်နီတမံၤအဃိသတးန့ၣ် အဝဲပာ်လီၤအသးလၢကလဲၤဃ့န့ၢ်ဝဲဒၣ်လၢအဟံၣ်ကပၤ, ကလဲၤဃ့ဝဲဒၣ်ကိၣ်သၢဖျၢၣ်, ဒီးကဒိၣ်အီၤဝဲဒၣ် ပှၤတမှံၤတဂၤအဂီၢ်န့ၣ်လီၤ. ပမ့ၢ်တဲလၢအဖုၣ်န့ၣ်နီၤ အဝဲလဲၤဒီးဒိတကျိာ်တြဲၤလၢအသကိးအဟံၣ် တၢတဘျီအခါန့ၣ်နီၤ အသကိးတဂၤန့ၣ်တဲဝဲဒၣ်နီၤ ခဲအံၤန့ၣ် သးဖိသးလံၤဒီးမံဖးဖီမုၢ်အဆၢကတီၢ်လံ အဃိသတးန့ၣ် သးတအိးထီၣ်နၤဝဲတြဲၤဘၣ်. ဘၣ်ဆၣ်သနာ်က့န့ၣ် ပှၤတဂၤအံၤန့ၣ် လိၣ်ဘၣ်တၢ်နီၢ်နီၢ်အဃိသတးန့ၣ် အဝဲဒိတကျိာ်ကဒီးတြဲၤ ဒီးကိးစိဝဲဒၣ်နီၤ ပမ့ၢ်တဲလၢပကျိာ်န့ၣ် အဃိသတးန့ၣ် ဟံၣ်ကစၢ်တဂၤအံၤန့ၣ်န့ၣ် အဝဲအိၣ်ဝဲတသ့လၢၤဘၣ်. ထဲန့ၣ်ဘျီန့ၣ် အဝဲဟဲအိးထီၣ်တြဲၤ ဒီးဟ့ၣ်လီၤဝဲဒၣ် တၢ်လၢပှၤလၢအလိၣ်ဘၣ် အဝဲလိၣ်ဘၣ်တၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် ကစၢ်ခရံာ်ဟ့ၣ်တၢ်အဒိတခါန့ၣ်လီၤ. လူၤကၣ်အဆၢဒိၣ် 11 အဆၢဖိ 9 တုၤလၢ 10 န့ၣ်တဲဝဲဒၣ်, ဒီးယစံးဘၣ်သု, ဃ့တက့ၢ်, ဒီးတၢ်ကဟ့ၣ်သုလီၤ. ဃုတက့ၢ်, ဒီးသုကထံၣ်န့ၢ်တၢ်လီၤ. ဒိတကျိာ်တက့ၢ်, ဒီးတၢ်ကအိးထီၣ်န့ၢ်သုလီၤ. အဂ့ၢ်ဒ်အံၤ, ကယဲၢ်ပှၤလၢအဃ့တၢ်တဂၤလၢ်လၢ်န့ၣ် န့ၢ်ဘၣ်တၢ်လီၤ. ဒီးပှၤလၢအဃုတၢ်န့ၣ် ထံၣ်န့ၢ်တၢ်လီၤ. ဒီးပှၤလၢအဒိတကျိာ်တၢ်န့ၣ် တၢ်ကအိးထီၣ်န့ၢ်အဂီၢ်လီၤ. အဝဲအံၤမ့ၢ်တၢ်လၢအမၤဂၢၢ်မၤကျၢၤထီၣ်ပှၤန့ၣ်လီၤ. ဘၣ်ဆၣ်န့ၣ် ဖဲအံၤန့ၣ် ပကဘၣ်သ့ၣ်ညါ ပမ့ၢ်ထုကဖၣ်တၢ်သပှၢ်ပှၢ်, ဒီးခဲအံၤပဝဲသ့ၣ်တဖၣ်ပအိၣ်ဒီးတၢ်ထုကဖၣ်ထးသွဲ, ပမ့ၢ်ထုကဖၣ်ခဲအံၤခဲအံၤန့ၣ် လၢကစၢ်ယွၤအဂီၢ်န့ၣ် ပဘၣ်သ့ၣ်ညါလၢတမ့ၢ်ပမၤတံာ်တာ်အီၤဘၣ်. ဒီးတမ့ၢ်စ့ၢ်ကီးအဝဲအသးတထီပှၤ တဝံသးစူၤပှၤအဃိသတးဒီး ဟ့ၣ်ပှၤတၢ်စံးဆၢဘၣ်. မ့မ့ၢ်တခီန့ၣ် ပကဘၣ်သ့ၣ်ညါလၢ ကစၢ်ယွၤန့ၣ်ထီဘိ အဝဲအဲၣ်ဒိးဝဲဒၣ်လၢ အဖိအလံၤသ့ၣ်တဖၣ် ကဟဲရ့ဒီးအီၤ, ကဟဲကိးထီၣ်အီၤ, ဒီးကဟဲကတိၤတၢ်ဒီးအီၤ, အဲၣ်ဒိးဝဲဒၣ်လၢအဖိအလံၤသ့ၣ်တဖၣ်န့ၣ် အတၢ်ကအဲၣ်အီၤ, ဒီးအတၢ်ကနာ်အီၤ, ဒီးအတၢ်ကမုၢ်လၢ်တၢ်လၢအီၤန့ၣ်လီၤ. လူၤကၣ်အဆၢဒိၣ် 18 အဆၢဖိ 7 ဖဲန့ၣ်စ့ၢ်ကီး ပာ်ဖျါဒၣ်, ဒီးယွၤကစံၣ်ညီၣ်တီန့ၢ်အပှၤဃုထၢဖိလၢအကိးထီၣ်အီၤလၢမုၢ်ဆါဆဲးလၢမုၢ်နၤ, ဒီးအဝဲဒၣ်ဝံသးစူၤတၢ်လၢအဂ့ၢ်ယံၤယံၤတမ့ၢ်ဘၣ်. ပသ့ၣ်ညါဘၣ်လီၤ. ကစၢ်ယွၤ ပှၤလၢအကိးထီၣ်အီၤ မုၢ်ဆါဆဲးလၢမုၢ်နၤန့ၣ် အဝဲကဆိၣ်ဂ့ၤဝဲဒၣ် ကဟ့ၣ်ဝဲတၢ်န့ၣ်လီၤ. အဃိသတးန့ၣ် လၢတၢ်ရ့လိာ်သးဒီးယွၤအပူၤန့ၣ် ပကဘၣ်အိၣ်ဒီးတၢ်ထုကဖၣ်သပှၢ်ပှၢ်န့ၣ်လီၤ. ဒီးတၢ်နီၤဖးသၢခါတခါန့ၣ် ပကဘၣ်ရ့လိာ်ပသးခီဖျိဒီးတၢ်ဖးလံာ်စီဆှံ, ရ့လိာ်သးခီဖျိတၢ်ဖး ကစၢ်ယွၤအကလုၢ်ကထါန့ၣ်လီၤ. ပသ့ၣ်ညါလီၤ လံာ်စီဆှံတဘ့ၣ်အံၤန့ၣ် မ့ၢ်ကစၢ်ယွၤအကလုၢ်ကထါအိၣ်ကွဲးအသးအဃိသတးန့ၣ်န့ၣ် မ့ၢ်လံာ်တဘ့ၣ်လၢအလၢအပှဲၤ အိၣ်လၢအိၣ်ပှဲၤ ဒီးမ့ၢ်လံာ်တဘ့ၣ်လၢအအိၣ်ဒီးအစိကမီၤဖးဒိၣ်န့ၣ်လီၤ. အဃိသတးန့ၣ် ပမ့ၢ်ဖးအီၤ ပမ့ၢ်နာ်အီၤ ဒီးပမ့ၢ်မူထွဲမၤထွဲ ပမ့ၢ်သန့ၤသးဒ်လံာ်စီဆှံအတၢ်နဲၣ်ပှၤကျဲအသိးန့ၣ် အဝဲသ့ၣ်တဖၣ်န့ၣ် ပကဒိးန့ၢ်ဘၣ်တၢ်ဂံၢ်တၢ်ဘါ ဒီးပကသ့ၣ်ညါတၢ်လၢနီၢ်ခိနီၢ်သးခံကပၤလၢာ်လီၤ. ဒီးပဝဲသ့ၣ်တဖၣ် ပတၢ်မ့ၢ်တၢ်ဒီးပတၢ်ဂံၢ်ထံး ဒီးပတၢ်တိာ်ပာ် ပတၢ်ပညိၣ် ဒီးပတၢ်အိၣ်မူဆူမဲာ်ညါ ပတၢ်မုၢ်လၢ်ဒ်ကစၢ်ယွၤတိာ်ပာ်လၢပဂီၢ်, ကစၢ်ယွၤန့ၣ်တၢ်တိာ်ပာ်လၢပဂီၢ်ကိးဂၤဒဲးလီၤ. ကတုၤအိၣ်ပှၤအဂီၢ်န့ၣ် လံာ်စီဆှံတဘ့ၣ်အံၤန့ၣ် ဟ့ၣ်ပှၤတၢ်စံးဆၢ, ဒီးပမ့ၢ်ဖးန့ၣ် လံာ်စီဆှံတဘ့ၣ်အံၤန့ၣ် ဟ့ၣ်ပှၤ တၢ်ဒုးနၢ်ပၢၢ်ပှၤ တၢ်သ့ၣ်ညါသ့ၣ်တဖၣ်န့ၣ်လီၤ. တကးဒံးဘၣ် လံာ်စီဆှံတဘ့ၣ်ပမ့ၢ်ဖးန့ၣ် အဝဲ လၢပတၢ်အိၣ်မူအတၢ်လဲၤအပူၤန့ၣ် ပကဘၣ်မၤဒ်လဲၣ်ဒ်လဲၣ်န့ၣ် အဝဲကနဲၣ်ပှၤကျဲ. တကးဒံးဘၣ်န့ၣ် လံာ်စီဆှံတဘ့ၣ်န့ၣ် ဟ့ၣ်ပှၤသးအတၢ်ကပီၤ, အဝဲထီဘိန့ၣ်ဟ့ၣ်ပှၤ လၢပတၢ်အိၣ်မူအတၢ်လဲၤကျဲအပူၤန့ၣ် ဟ့ၣ်ပှၤထဲတၢ်မ့ၢ်တၢ်တီတၢ်အကဆှီလၢပကဘၣ်မၤအီၤ, ဒီးဒ်န့ၣ်အသိးန့ၣ် ဒ်သိးပကတုၤအိၣ်လၢကစၢ်ယွၤအဂီၤထံးန့ၣ် အဝဲနဲၣ်ပှၤ ကျဲလၢမူခိၣ်အကျဲသ့ၣ်တဖၣ်, ဒီးတၢ်ဂံၢ်တၢ်ဘါလၢပလိၣ်ဘၣ်အီၤသ့ၣ်တဖၣ်န့ၣ်လီၤ. အဃိသတးန့ၣ် လၢတၢ်ခဲလၢာ်အပူၤန့ၣ် အလီၢ်အိၣ်လၢပဝဲသ့ၣ်တဖၣ်ပကဘၣ်ဖးကစၢ်ယွၤအကလုၢ်ကထါ, မၤလိကစၢ်ယွၤအကလုၢ်ကထါ, တိၢ်န့ၢ်, မူထွဲ, မၤထွဲ, ဒီးပကဘၣ်ဟံးန့ၢ်တၢ်မၤလိသ့ၣ်တဖၣ်န့ၣ်လီၤ. ကတိၤဒိအဆၢဒိၣ် 3 အဆၢဖိ 5, 6 တဲဝဲဒၣ်, သန့ၤနသးလၢယွၤလၢနသးဒီဖျၢၣ်ညါတက့ၢ်. ဒီးသုတသန့ၤနသးလၢနတၢ်ကူၣ်တၢ်ဆးဒၣ်နဲတဂ့ၤ. သ့ၣ်ညါယွၤလၢနကျဲခဲလၢာ်အပူၤတက့ၢ်. ဒီးအဝဲဒၣ်ကမၤလိနကျဲလီၤ. ပကသ့ၣ်ညါယွၤလၢပကျဲခဲလၢာ်အပူၤန့ၣ် အလီၢ်အိၣ်လၢပကဘၣ်ဖးလံာ်စီဆှံ, ပကဘၣ်ဖးယွၤအကလုၢ်ကထါ မၤလိပသးန့ၣ်လီၤ. တၢ်ကတိၤလၢခံန့ၣ် ယအဲၣ်ဒိးတဲဒၣ် လၢပတၢ်အိၣ်မူအတၢ်လဲၤပူၤ လီၤဆီဒၣ်တၢ် ဆၢကတီၢ်ခဲအံၤလၢတၢ်ဒီသဒၢ COVID-19 အတၢ်ဆူးတၢ်ဆါအံၤအပူၤန့ၣ် ကိးဆၢကတီၢ်ဒဲး တၢ်လီၢ်ကိးပူၤဒဲးန့ၣ် ပကဘၣ်ပာ်ဒ်အမ့ၢ် ကစၢ်ယွၤအတၢ်လုၢ်ဟံၣ် ကစၢ်ယွၤအိၣ်လၢအပူၤ ဃုာ်ဒီးပနီၢ်ခိနီၢ်ကစၢ်စ့ၢ်ကီးနီၤ, ပကဘၣ်ပာ်ဒ်အမ့ၢ်ယွၤအတၢ်လုၢ်ဟံၣ် ကစၢ်ယွၤအိၣ်လၢပပူၤ, ဒီးပကဘၣ်မၤကဆှဲကဆှီအီၤ, ပကဘၣ်ပာ်စီဆှံအီၤ, ပကဘၣ်ပာ်လုၢ်ပာ်ပှ့ၤအီၤဒီး ပကဘၣ်ဘူၣ်ထီၣ်ဘါထီၣ်တၢ်န့ၣ်လီၤ. ဒီးလၢတၢ်ဘူၣ်ထီၣ်ဘါထီၣ်အပူၤန့ၣ် ပကဘၣ်အိၣ်ဒီးတၢ်ဖးလံာ်စီဆှံ ဒ်သိး လံာ်စီဆှံကနဲၣ်ပှၤကျဲလၢပတၢ်အိၣ်မူအပူၤ, ဒ်န့ၣ်အသိးပကဘၣ်အိၣ်ဒီးတၢ်ထုကဖၣ်သကွံာ်ကညး ဒ်သိးပကဒိးန့ၢ်ဘၣ်တၢ်စိတၢ်ကမီၤလၢ ပကမၤနၢၤတၢ်လၢပတၢ်အိၣ်မူအပူၤန့ၣ်လီၤ. ဒ်ပမ့ၢ်ပှၤဟီၣ်ခိၣ်ဖိအသိးန့ၣ်လီၤ. ပ ပစဲဘူးဒီးဟီၣ်ခိၣ်အဃံးအမူး ပမၤကဆှီပသး ကိးမုၢ်နံၤ ဘၣ်ဆၣ်သနာ်က့န့ၣ် ပစဲဘူးဒီးဟီၣ်ခိၣ်အဃံးအမူးသ့ၣ်တဖၣ်လီၤ. ပအိၣ်ပှဲၤဒီးတၢ်ဂံၢ်စၢ်ဘါစၢ်ကိးဂၤဒဲးန့ၣ်လီၤ. ဘၣ်ဆၣ်သနာ်က့န့ၣ် ပဝဲသ့ၣ်တဖၣ် ဒ်ပကဘၣ်ရ့လိာ်သးဒီးကစၢ်ယွၤအသိးန့ၣ် ပကကျဲးစၢးသကိးပဝဲတုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. ယိၤဘးအဆၢဒိၣ် 22 အဆၢဖိ 21 တဲဝဲဒၣ် ရ့လိာ်နသးဒီးယွၤတက့ၢ်, ဒီးနကအိၣ်မုာ်လီၤ. အန့ၣ်သတးဒီးတၢ်ဂ့ၤကဘၣ်နၤလီၤ. မ်ကစၢ်ယွၤဆိၣ်ဂ့ၤက့ၤအကလုၢ်ကထါဒီး ဆိၣ်ဂ့ၤက့ၤပဝဲကိးဂၤဒဲးတက့ၢ်. တၢ်ဘျုးန့ၣ်လီၤ.